ယလီၢ်ခိအံၤမ်ပကဲ နတၢ်လုၢ်ဟံၣ်, နတၢ်လုၢ်ဟံၣ်, ယွၤအသးပအိၣ်ပဆိး အပူၤကိးနံၤ, ယနီၢ်ခိ ယသူၣ်ယသး စးအုးခဲအံၤ, စးအုးခဲအံၤ လၢနဂီၢ် မ်အကဲတၢ်လၢမုၢ်စီဆှံ. စံးဘျုးကစၢ်ယွၤလၢနံၣ်ဘၣ်တၢ်ခွဲးတၢ်ယာ်လၢယကသိၣ်လိကစၢ်ယွၤအကလုၢ်ကထါ လၢပိာ်ခွါကရၢလၢဆၢကတီၢ်ခဲအံၤန့ၣ်လီၤ. အဝဲဒ်ပသ့ၣ်ညါအသိးမ့ၢ်ဒၣ်တလါတဘျီ ဝ့ၢ်ပသံၣ်ပိာ်ခွါကရၢတၢ်ထံၣ်မဲာ်ထံၣ်နါန့ၣ်လီၤ. ဒီးတၢ်ဂ့ၢ်လၢယအဲၣ်ဒိးသိၣ်လိဟ့ၣ်နီၤလီၤန့ၣ် ဘၣ်ဃးဒၣ်ဒီးစီၤနၤသနံလးအဂ့ၢ်လီၤ. လၢယတၢ်သိၣ်လိလံာ်စီဆှံလၢညါန့ၣ် ယသိၣ်လိပှၤတဂၤအဂ့ၢ်မး, မတၤလဲၣ် ပှၤသ့ၣ်ညါဒံးဧါ ပှၤလၢအဲၣ်ထီၣ်ရၢ အခဲအံၤယကသိၣ်လိစီၤနၤသနံလးအီၤန့ၣ် လၢညါယသိၣ်လိမတၤအဂ့ၢ်တဂၤလဲၣ်. စီၤဘၤနဘးနီၤ, မ့ၢ် စီၤဘၤနဘးမး, ခဲစီၤနၤသနံလး, အဝဲန့ၣ်ပထံၣ်ဘၣ်အဂ့ၢ်လၢဖျါဖဲယိၤဟၣ်ခိၣ် 1 ဆၢဖိ 41 တုၤလၢ 53, တၢ်လၢစီၤနၤသနံလးန့ၣ် လၢလံာ်စီဆှံ မးသဲ မၤကူး လူၤကၣ်အပူၤန့ၣ် အမံၤတဖျါ, ဘၣ်ဆၣ်န့ၣ် အဝဲန့ၣ် မ့ၢ်ကစၢ်ယ့ၣ်ၡူးခရံာ်အပျဲၢ်အဘီၣ်တဂၤ, အမံၤအီၤန့ၣ် လၢကစၢ်ယ့ၣ်ၡူးခရံာ် ဃုထၢပှၤ 70 ဂၤအကျါန့ၣ် ဘၣ်တၢ်ပာ်ဖျါဒ်မ့ၢ်စီၤဘၤသလီမဲ, စီၤဘၤသလီမဲအဃိန့ၣ် ပှၤတဲဒၣ်လၢစီၤ တၢ်မၢဖိစီၤဘၤသလီမဲလၢစီၤနၤသနံလးန့ၣ် မ့ၢ်ဒၣ်ပှၤတဂၤဃီန့ၣ်လီၤမး. ဒီးခဲပှၤလၢကဘၣ်ထွဲဒီးအီၤန့ၣ် မ့ၢ်စီၤဖံလံးပူးစ့ၢ်ကီးလီၤ. စီၤဖံလံးပူးန့ၣ် မ့ၢ်ကစၢ်ခရံာ်အပျဲၢ်အဘီၣ်တဂၤ လၢပှၤဃုထၢအီၤအကျါန့ၣ်ပာ်ဃာ် စီၤဖံလံးပူး ဒီး စီၤပ့းတရူး, စီၤအၤဒြ့, ပှၤစီၤအၤဒြ့ စီၤပ့းတရူးအီၤဒီပုၢ်ဝဲၢ် ပှၤဆၢန့ၣ်, ဒီးစီၤဖံလံးပူး ပှၤသၢဂၤန့ၣ်အီၤန့ၣ် အိၣ်လၢဝ့ၢ်တဝ့ၢ်ဃီပူၤလၢမ့ၢ်ဝဲဒၣ်ဝ့ၢ်ဘ့းသစဲဒၤန့ၣ်လီၤ. စီၤနၤသနံလးအီၤ ပှၤတဲဒၣ်အိၣ်လၢဝ့ၢ် ကၤနၤ, မ်ကၤနၤလၢကစၢ်ခရံာ်မၤတၢ်လီၤလးဖဲန့ၣ်, လၢအဒုးကဲထီၣ်ထံလၢစပံးထံန့ၣ်လီၤ. စီၤနၤသနံလးန့ၣ် တဘျီန့ၣ် အဝဲဒၣ်မ့ၢ်ပှၤတဂၤလၢအကွၢ်တလီၤပှၤမး ကွၢ်အံၣ်ကွၢ်စံးပှၤမး, ဘၣ်ဆၣ် တုၤမ့ၢ်ကဲထီၣ်က့ၤကစၢ်ခရံာ်အပျဲၢ်အဘီၣ်, ပိာ်က့ၤကစၢ်ခရံာ်အခံန့ၣ် အဝဲဒၣ်မ့ၢ်ကဲထီၣ်ယံာ်ပှၤလၢအတီအလိၤစီဆှံ, ပှၤလၢအိၣ်မူလၢကစၢ်ခရံာ်အဂီၢ် လၢခံကတၢၢ်ဒၣ်လဲာ်န့ၣ် တူၢ်သံအသးဒ်မၤတူရးတဂၤအသိး, လၢကစၢ်ခရံာ်တၢ်သးခုကစီၣ်အဂီၢ်လၢဝ့ၢ်အၤမံၤနံယါန့ၣ်လီၤ. အဃိန့ၣ် ဖဲယိၤဟၣ် 1 ဆၢဖိ 41 တုၤလၢ 53 န့ၣ်, ဒီးစီၤဖံလံးပူးန့ၣ် ထံၣ်န့ၢ်စီၤနၤသနံလး ဒီးစံးဘၣ်အီၤ, ပထံၣ်န့ၢ်လံပှၤလၢစီၤမိၤၡ့လၢလံာ်တၢ်သိၣ်တၢ်သီအပူၤ ဒီးဝံသ့ၣ်တဖၣ်ကွဲးဝဲလၢအဂ့ၢ်, ပှၤနစၤရ့းဖိ စီၤယိၤသးအဖိခွါယ့ၣ်ၡူးတဂၤလံ. ဒီးစီၤနၤသနံလးစံးဘၣ်အီၤ, တၢ်ဂ့ၤတၢ်ဝါတမံၤမံၤဟဲထီၣ်လၢနစၤရ့းဘၣ်ကသ့ဧါ. ဒီးစီၤဖံလံးပူးစံးဘၣ်အီၤ, ဟဲကွၢ်တက့ၢ်. အဃိ ဖဲစီၤဖံလံးပံးလဲၤဃုထံၣ်န့ၢ်စီၤနၤသနံလး, တၢ်တဲဒၣ်ကၤနၤလၢ ဘ့းသစဲဒၤအီၤန့ၣ် ယံာ်ဝဲဒၣ် 4 မံလး, 4 မံလး တခီဂာ်ဂာ်ထံန့ၣ်မး, အဃိဘၣ်လဲၤဃုထံၣ်န့ၢ်ဒၣ်, ဒီးစီၤနၤသနံလး စီၤဖံလံးပူးအီၤန့ၣ်ဃဲဒၣ် ပထံၣ်န့ၢ်လံမ့ၤၡံအၤလံ, ပှၤလၢစီၤမိၤၡ့ ကွဲးဃာ်အဂ့ၢ်မ့ၢ်ဂ့ၤ, ဝံသ့ၣ်တဖၣ်ကွဲးဆူဃာ်အဂ့ၢ်မ့ၢ်ဂ့ၤန့ၣ် အခဲပထံၣ်န့ၢ်လံ ဟဲပၢၢ်ထီၣ်လၢပသိးပကျါလံ. အဝဲန့ၣ်န့ၣ် မ့ၢ်ပှၤနစၤရ့းဖိစီၤယိၤသးအဖိခွါ ယ့ၣ်ၡူးခရံာ်န့ၣ်, ယ့ၣ်ၡူးန့ၣ်လီၤ. ဒီးစီၤနၤသနံလးန့ၣ်မ့ၢ်ပှၤတဂၤလၢ အကွၢ်အံၣ်ကွၢ်စံး ပှၤနစၤရ့းဖိ, အဃိဒီးဃဲဒၣ်တၢ်ဂ့ၤတၢ်ဝါတမံၤမံၤန့ၣ် ဟဲထီၣ်လၢနစၤရ့းဘၣ်ကသ့ဧါ. အဃိဒီးနစၤရ့းန့ၣ်မ့ၢ်ဒၣ် ဝ့ၢ်ဆံးဆံးဖိ, မ့တမ့ၢ်ကမ့ၢ်အသဝီဖးဒိၣ်လီၤ. အဃိစီၤနၤသနံလးအီၤန့ၣ် တထံၣ်က့, အဃိဃဲဒၣ်တၢ်ဂ့ၤတၢ်ဝါတမံၤမံၤဟဲထီၣ်လၢနစၤရ့းဘၣ်ကသ့ဧါ. ဒီးနစၤရ့းန့ၣ် တၢ်တဲဒၣ်လၢ ပှၤရိမ့ၤဖိရၢန့ၣ် လဲၤပာ်လီၤအသုးမုၢ်ဖဲဝ့ၢ်နစၤရ့းအပူၤစ့ၢ်ကီးန့ၣ်လီၤမး. ဖ မ့ၢ်လၢရိမ့ၤပၢတၢ်အဆၢကတီၢ်န့ၣ် ပှၤရိမ့ၤအသုးဖိရၢန့ၣ် လဲၤအိၣ်ဝဲဒၣ်ဖဲနစၤရ့းစ့ၢ်ကီးန့ၣ်လီၤ. အဃိပတၢ်အိၣ်မူဝဲအပူၤန့ၣ် ပဝဲတနီၤနီၤ ပထံၣ်အ့ၣ်ထံၣ်စံးပှၤမး, ဒီးလၢဖဲအပူၤကွံာ် ယဖးဘၣ်လၢ Facebook ပူၤန့ၣ် လၢအမဲရကၤန့ၣ် ပှၤသူဖံးရၢန့ၣ် ပှၤဝါဖံးရၢ ထံၣ်စံးအီၤမျိုးမျိုးလီၤ. ယကွၢ်ဖဲယၤဒူဒိၣ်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 ဒၣ်လဲာ်န့ၣ် ထံၣ်စံးဝဲဒၣ်, ပတုၤဒၣ်လၢသုးခိၣ် general ဒၣ်လဲာ်, နညၣ်မ့ၢ်သူန့ၣ် လၢန့ၣ် ပလၢ အမဲရကၤအဖးဝါရၢဒၣ်လဲာ်န့ၣ် နတဲအီၤလၢယမ့ၢ် general ဒၣ်လဲာ်န့ၣ် ပှၤဖးဝါရၢန့ၣ် တတူၢ်လိာ် ဆိကမိၣ်စံးဝဲဒၣ်အီၤ, ဆိကမိၣ်စံးဝဲဒၣ်လၢပှၤကပလံၤဖိရၢန့ၣ် မ့ၢ်ဒၣ်ပှၤနါစိၤ ရာဇဝတ်သား ပှၤအၢပှၤသီရၢဒ်န့ၣ် အဃိနတဲအီၤနယၤဒူဒ်န့ၣ်, တနီၤရၢန့ၣ်လၢ colonel အပိာ်မုၣ်ရၢန့ၣ် colonel, တနီၤရၢန့ၣ် လၢကျဲပူၤန့ၣ် မၤတံာ်တာ်မ့ၢ်ဂ့ၤ လၢ စားသောက်ဆိုင်သ့ၣ်တဖၣ်မ့ၢ်ဂ့ၤ ဒီးလၢ mall သ့ၣ်တဖၣ်မ့ၢ် လၢတၢ်ဆါတၢ်ပှ့ၤအလီၢ်သ့ၣ်တဖၣ်မ့ၢ်ဂ့ၤန့ၣ်, ပှၤသူဝဲရၢန့ၣ် ကွၢ်ဖဲယၤဒူမ့ၢ်ဒိၣ်ဒိၣ် မ့ၢ်လဲၣ်န့ၣ် ဘၣ်တၢ်ကွၢ်ခုၣ်ကွၢ်စူၣ် အဝဲမုၢ်သ့ၣ်န့ၣ်လီၤမး. အဃိ တုၤခဲကနံၣ်အံၤစ့ၢ်ကီးန့ၣ် ဖျါလၢအိၣ်ဒံးဝဲဒၣ်လၢတၢ်လီၢ်ပူၤတီၢ်ပူၤတီၢ်ဒံး ဘၣ်ဆၣ် အါတက့ၢ်ဒုန့ၣ် တၢ်ကွၢ်တၢ်လီၢ်လၢအမဲရကၤဒ်န့ၣ်ဒုန့ၣ် စှၤလီၤဖးဒိၣ်ဒံးစ့ၢ်ကီး ဘၣ်ဆၣ် အိၣ်ဒံးဝဲဒၣ်န့ၣ်လီၤမး. ဒ်န့ၣ်အသိးလီၤ ပဝဲလၢ ကီၢ်ပယီၤပူၤစ့ၢ်ကီးန့ၣ် ပယီၤပှၤကညီကွၢ်လိာ်သးတလိၤ ဘၣ်သ့ၣ်သ့ၣ် တုၤခဲကနံၣ်အံၤအိၣ်ဝဲဒၣ်စ့ၢ်ကီးန့ၣ်လီၤ. ပယီၤန့ၣ်ပကွၢ်တလိၤ, ဒီးပယီၤစ့ၢ်ကီးကွၢ်ပှၤကညီတလိၤအိၣ်ဝဲဒၣ်စ့ၢ်ကီး, အိၣ်ဝဲဒၣ်စ့ၢ်ကီးလီၤမးဝဲန့ၣ်. ဘၣ်ဆၣ်လၢတၢ်သ့ၣ်တဖၣ်န့ၣ်န့ၣ် တသ့အိၣ်ဂဲၤဆၢလၢပထံပကီၢ်လၢၤ. မ့ၢ်လၢတၢ်ဘူၣ်တၢ်ဘါတၢ်ကွၢ်တၢ်လီၤရၤန့ၣ် တုၤခဲကနံၣ် ပထံၣ်ဒီးပတဲသ့ဝဲဒၣ်, အဒိန့ၣ်ခဲပမ့ၢ် တၢ်ပှၤသ့ၣ်ညါကိးဂၤဒဲးလီၤ ပမ့ၢ်ဘှီလီၤသရိာ်န့ၣ် တဟ့ၣ်အဲၣ်ခွဲး, မ့ၢ်ဟ့ၣ်အဲၣ်ခွဲးတၢ်မၤန့ၣ် နကဘၣ်ဘှီတၢ်ဒ်သိး ရှ့မူမပျက်, ဒ်သိးလၢ BBM ကၠိလၢအပူၤကွံာ် သူရရွှေမန်းအစိၤ ကဘှီလီၤက့ၤသရိာ်န့ၣ် ခဲဒၣ် ရှ့မူမပျက် ပြန်ဆောင်ရမယ် ဝဲန့ၣ် ဒ်န့ၣ်စ့ၢ် ဒီးအခဲစ့ၢ်ကီးန့ၣ် တဲဒၣ် ရှ့မူမပျက် လီၤ. ဒီးပနၢ်ပၢၢ်လၢ ပှၤပၢတၢ် အခဲန့ၣ်န့ၣ် လီၤဆီဒၣ်တၢ်ပှၤမူးစလ့ၣ်ဖိရၢန့ၣ် ကွၢ်တလီၤဝဲအီၤ, ကွၢ်တလီၤဝဲဒၣ် အါနါန့ၣ်ဒ်တၢ်ဘူၣ်တၢ်ဘါအဂၤသ့ၣ်တဖၣ်စ့ၢ်ကီး ပသ့ၣ်ညါသ့ဒ်န့ၣ်လီၤ. အဃိဒီး တပူၤတဝဲန့ၣ် ဒ်ဟီၣ်ခိၣ်ဖိအလုၢ်အလၢ်အသိးန့ၣ် တၢ်ကွၢ်တလီၤဒ်အိၣ်လၢတၢ်လီၢ်ကိးပူၤဒဲးမး လူမျိုးရေး ဘာသာရေး လၢ gender လၢပိာ်မုၣ်ပိာ်ခွါ တၢ်ကွၢ်တလီၤသ့ၣ်တဖၣ်စ့ၢ်ကီး အိၣ်ဝဲဒၣ်စ့ၢ်ကီး ဘၣ်ဆၣ်လၢတၢ်သ့ၣ်တဖၣ်န့ၣ်န့ၣ် ယံာ်လီၤဒီးဟါမၢ်ဟါမၢ် ကၢ်လီၤကၢ်လီၤ ဝဲဒၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိဒီး စီၤနၤသနံလးန့ၣ် မ့ၢ်ပှၤတဂၤလၢထံၣ်အ့ၣ်ထံၣ်စံး ပှၤလၢနစၤရ့းဖိသ့ၣ်တဖၣ် ဃိခဲဒၣ် တၢ်ဂ့ၤတၢ်ဝါတမံၤဟဲထီၣ်လၢနစၤရ့းဘၣ်ကသ့ဧါ. ဘၣ်ဆၣ်လၢစီၤဖံလံးပူးအီၤန့ၣ် တတဲအါတၢ်မနုၤမး ဃဲဒၣ် ဟဲကွၢ်တက့ၢ်မး. ဒီးပကမၤလိသကိးစီၤနၤသနံလးအဂ့ၢ်, တၢတဘီန့ၣ် စီၤနၤသနံလးမ့ၢ်ပှၤလၢအဃုထံၣ်န့ၢ်လံာ်စီဆှံအတၢ်ကွဲးဒီး မ့ၢ်ပှၤလၢအဃုတၢ်မ့ၢ်တၢ်တီ. စီၤနၤသနံလး စီၤဖံလံးပူးဒီးစီၤနၤသနံလးတဖၣ်န့ၣ် မ့ၢ်ပှၤလၢအကွၢ်ထံတၢ်ကွဲးသးလၢလံာ်စီဆှံပူၤ, တၢ်ဃုထံၣ်န့ၢ်လံာ်စီဆှံအတၢ်မ့ၢ်တၢ်တီ, လၢအကျါန့ၣ် အဝဲမ့ၢ်သ့ၣ် ဃုထံၣ်န့ၢ်ဘၣ်ဃးဒီး မ့ၣ်ၡံအၤကဟဲအဂ့ၢ်န့ၣ် ဒုးပသမၢလီၤဒိၣ် ကဃုထံၣ်န့ၢ်ဝဲ ထံထံဆးဆးန့ၣ်လီၤ. အဃိဒီး စီၤဖံလံးပူးတဲဘၣ်အီၤ, ပထံၣ်န့ၢ်လံပှၤလၢစီၤမိၤၡ့လၢလံာ်တၢ်သိၣ်တၢ်သီအပူၤဒီးဝံသ့ၣ်တဖၣ်န့ၣ် ကွဲးဝဲလၢအဂ့ၢ်, ပှၤနစၤရ့းဖိ စီၤယိၤသးအဖိခွါယ့ၣ်ၡူးတဂၤလံ. အဃိဒီးစီၤနၤသနံလး အဝဲဒၣ်န့ၣ် ဒ်မ့ၢ်ပှၤဃုထံၣ်န့ၢ်လံာ်စီဆှံထံထံဆးဆးအသိးန့ၣ် ကသ့ၣ်ညါမးမး တၢ်လၢ မ့ၣ်ၡံအၤန့ၣ် ကဟဲထီၣ်ဒၣ်လၢဘ့းသလ့ဃ့ၣ်လီၤ. လၢဝံမံကၤအပူၤန့ၣ် တဲဒၣ် ဘ့းသလ့ဃ့ၣ်န့ၣ် နတမ့ၢ်တီနံဒၣ်တၢ်ဆံးဘၣ်. ပှၤလၢကပၢတၢ်တဂၤကဟဲထီၣ်လၢန့ၣ်, အဃိမ့ၣ်ၡံအၤန့ၣ် လံာ်စီဆှံတဲဆိလၢကဟဲထီၣ်လၢဘ့းသလ့ဃ့ၣ်. အဃိဒီးအခဲ စီၤနၤသနံလး စီၤဖံလံးပူးတဲအီၤလၢ ကစၢ်ယ့ၣ်ၡူးခရံာ်အိၣ်ဟဲလၢနစၤရ့း ပှၤလၢကပၢတၢ်တဂၤကဟဲထီၣ်လၢန့ၣ်, အဃိမ့ၣ်ၡံအၤန့ၣ် လံာ်စီဆှံတဲဆိလၢကဟဲထီၣ်လၢဘ့းသလ့ဃ့ၣ်န့ၣ် အခဲဟဲလၢနစၤရ့းန့ၣ်ဒ်လဲၣ်ဒီး အဃိန့ၣ် ဝဲဒၣ်တနာ် အဃိမ့ၢ်ပှၤတဂၤလၢသ့ၣ်ညါလံာ်စီဆှံအဂ့ၢ် ထံထံဆးဆး သ့ၣ်ညါဘၣ်ဃးဒီးမ့ၡံအၤအဂ့ၢ်, ဝံသ့ၣ်တဖၣ်တဲဘၣ်ဃးလၢ လံာ်စီၤမိၤၡ့အပူၤမ့ၢ်ဂ့ၤ, လၢဝံအဂၤသ့ၣ်တဖၣ်မ့ၢ် တဲဘၣ်ဃးဝဲဒၣ်န့ၣ်လီၤ. တၢ်လၢကစၢ်ယ့ၣ်ၡူးခရံာ်န့ၣ် လီၣ်ဖျါထီၣ်အသးလၢပှၤလၢအဃုအီသ့ၣ်တဖၣ်နီၢ်နီၢ်လီၤ. ကစၢ်ယ့ၣ်ၡူးခရံာ်န့ၣ် နမ့ၢ်ဃုအီနီၢ်နီၢ်န့ၣ် လီၣ်ဖျါထီၣ်အသးလီၤ. လီၤဆီဒၣ်တၢ် ကဲပထံၣ်အီၤဘၣ်လၢ ပှၤမူးစလ့ၣ်ဖိသ့ၣ်တဖၣ် ကဲထီၣ်ပှၤခရံာ်ဖိသ့ၣ်တဖၣ်အါမး တနီၤနီၤန့ၣ် တသ့ၣ်ညါကစၢ်ယ့ၣ်ၡူးခရံာ်, ဘၣ်ဆၣ်န့ၣ် အဝဲမ့ၢ်သ့ၣ်လၢတၢ်ဘူၣ်တၢ်ဘါန့ၣ် မၤဝဲဒၣ်အဂ့ၤကတၢၢ်, ဒီးသိၣ်လိက့ၤအမူးစလ့ၣ်သ့ၣ်တဖၣ်အဂ့ၤကတၢၢ်, ဒီးခီဖျိလၢ NDE မ့ၢ် တၢ်သံတယုၢ်အဃိန့ၣ် အဝဲမ့ၢ်သ့ၣ် ကစၢ်ခရံာ်လီၣ်ဖျါထီၣ်အသးလၢအီၤမ့ၢ်ဂ့ၤ, လၢထံၣ်ဘၣ်ကစၢ်သးဘိယ့ၣ်ၡူးခရံာ်မ့ၢ်ဂ့ၤ, အဃိဒီးသ့ၣ်ညါဒၣ်လၢ ကစၢ်ယ့ၣ်ၡူးခရံာ်န့ၣ် မ့ၢ်ကစၢ်လၢအမူဝဲဒၣ်နီၢ်နီၢ်အဃိဒီး အဝဲမ့ၢ်သ့ၣ် စူးကွံာ်ညိကွံာ် အတၢ်ဘူၣ်တၢ်ဘါ ဒီးပိာ်ကစၢ်ခရံာ်နီၢ်နီၢ် ကွၢ်ဝဲဘၣ်ဟ့ၣ်ဝဲဒၣ်အလုၢ်အပှ့ၤန့ၣ်လီၤ. မးသဲ 13:57, ဝံဧိၤမ့ၢ်န့ၣ် တမ့ၢ်ဘၣ်အလၤကပီၤတအိၣ်န့ၣ်ဘၣ်, အလၤကပီၤတအိၣ်ဘၣ်န့ၣ်မ့ၢ် ထဲလၢကိးဒၣ်ဝဲလၢဟ့ၣ်ဒၣ်ဝဲအပူၤန့ၣ်လီၤ. အဃိဒီး ဖဲန့ၣ်န့ၣ် ပသ့ၣ်ညါစ့ၢ်ကီးလၢ ကစၢ်ယ့ၣ်ၡူးခရံာ်တဲဘၣ်ပှၤဂီၢ်မုၢ်သ့ၣ်တဖၣ်လၢ တၢ်လၢဝံဧိၤမ့ၢ်န့ၣ် အလၤကပီၤတအိၣ်န့ၣ် တမ့ၢ်ဧၢ, အိၣ်ဆီဒီးဘၣ်ဆၣ်တအိၣ်ဒၣ်ထဲလၢအကိးဒၣ်ဝဲဒီးအဟ့ၣ်ဒၣ်ဝဲအပူၤန့ၣ်လီၤ. တဘျီတခီၣ် ပထံၣ်သုလီၤက့ၤ ပတၢ်အိၣ်တၢ်ဆိးအလီၢ်သ့ၣ်တဖၣ်, ပှၤလၢအိၣ်လၢပပူၤသ့ၣ်တဖၣ်, ပှၤမံၤဟူသၣ်ဖျါသ့ၣ်တဖၣ် ဟဲကဲထီၣ်ကသ့ဒ်လဲၣ်, ပှၤဖးဒိၣ်ဖးသွါသ့ၣ်တဖၣ် လၢတၢ်ဘူၣ်တၢ်ဘါမ့ၢ်ဂ့ၤ, လၢတၢ်ဖံးအီၣ်မၤအီၣ်မ့ၢ်ဂ့ၤ, လၢစံးဘှါယဲမ့ၢ်ဂ့ၤ, လၢတၢ်ကူၣ်ဘၣ်ကူၣ်သ့သ့ၣ်တဖၣ်မ့ၢ်ဂ့ၤ ဟဲထီၣ်လီၤကသ့ဒ်ဧါ. တဘျီတခီၣ် ပဆိကမိၣ် အံးစံးလီၤက့ၤ ပတၢ်အိၣ်တၢ်ဆိးအလီၢ်ကျဲလီၤ. ဘၣ်ဆၣ်န့ၣ်တမ့ၢ်ဘၣ်, ကစၢ်ယွၤမ့ၢ်အဲၣ်ဒိးဃုထၢဒီး ဃုထၢဒၣ်သ့, ဖဲတၢ်လီၢ်တပူၤလီၢ်လၤသ့န့ၣ်လီၤ. ဖဲန့ၣ်န့ၣ် ပသ့ၣ်ညါစ့ၢ်ကီးလၢစီၤဖံလံးပူးန့ၣ် မ့ၢ်လက်တွေ့သမား practical သမားလီၤ. အဃိဒီးအဝဲတဂံၢ်လိာ်ဘှီလိာ်သးဒီးစီၤနၤသနံးလးဘၣ်. မ့မ့ၢ်တခီန့ၣ် စံးဝဲဒၣ် ဟဲကွၢ်တက့ၢ်မး, ဟဲကွၢ်တက့ၢ်. စီၤဖံလံးပူး မၢစီၤနၤသနံးလးဟဲပိာ်ခံဒီး လဲၤဆူကစၢ်ခရံာ်အအိၣ်ဒီး ကစၢ်ခရံာ်မ့ၢ်ပှၤဒ်လဲၣ်ဒ်လဲၣ်န့ၣ် ဒ်သိးကထံၣ်သ့ၣ်ညါနီၢ်နီၢ် လၢအမ့ၢ်မ့ၡံအၤနီၢ်နီၢ်န့ၣ် စီၤဖံလံးပူးလဲၤကိးဝဲဒၣ် စီၤနၤသနံးလးန့ၣ်လီၤ. ယံးရမံယၤ 29 အဆၢဖိ 13, ဒီးသုကဃုယၤ ဒီးတုၤသုဃုယၤ လၢသုသးဒီဖျၢၣ်ညါ ဒီးသုကထံၣ်န့ၢ်ယၤလီၤ. အဃိဒီးတၢ်လၢကစၢ်ယွၤန့ၣ် ပမ့ၢ်ဃုအီၤလၢပသးဒီဖျၢၣ်ညါန့ၣ် ပထံၣ်န့ၢ်အီၤလီၤ. ပှၤလၢအဃုတၢ်မ့ၢ်တၢ်တီနီၢ်နီၢ်န့ၣ် ကစၢ်ယ့ၣ်ၡူးခရံာ်လီၣ်ဖျါထီၣ်အသးလၢအဝဲမ့ၢ်သ့ၣ်တဖၣ် ဖီခိၣ်ထီဘိန့ၣ်လီၤ. အဃိဒီးတမ့ၢ်ထဲလၢမုၢ်ဂၢ်ပတဲမူးစလ့ၣ်တၢ်ဘူၣ်တၢ်ဘါဘၣ်, ဘူၣ်ဒၤတၢ်ဘူၣ်တၢ်ဘါမ့ၢ်ဂ့ၤ, ဟိန္ဒူတၢ်ဘူၣ်တၢ်ဘါမ့ၢ်ဂ့ၤ, ကယဲၢ်တၢ်ဘူၣ်တၢ်ဘါခဲလၢာ်, ကယဲၢ်ပှၤလၢအဃုကစၢ်ခရံာ်နီၢ်နီၢ်န့ၣ် ထံၣ်န့ၢ်ကစၢ်ခရံာ် ထံၣ်န့ၢ်ကစၢ်ယွၤနီၢ်နီၢ်န့ၣ်လီၤ. အဒိန့ၣ် ဟိန္ဒူ engineer တဂၤ အဝဲဒၣ်မၤန့ၢ် heart attack ဒီး သံတယူၢ်သးဒီး ဖဲအသံခါန့ၣ် လဲၤထံၣ်ကစၢ်ခရံာ်, လဲၤထံၣ်ဝဲဒၣ် လၢ ဝ့ၢ်မူခိၣ်အချၢ တြဲၤ 10 ဘ့ၣ်, ဒီးလၢကျါန့ၣ်ထံၣ်တြဲၤအံၤဖိ တြဲၤအံၤဖိတဘ့ၣ် ဘၣ်ဆၣ်အဝဲဒၣ်အဲၣ်ဒိးလဲၤနုာ်ဝဲ ဘၣ်ဆၣ်ကစၢ်ခရံာ် တမၢလဲၤနုာ်ဘၣ်မး. မ့ၢ်တခီကစၢ်ခရံာ်မၢဟဲက့ၤဆူဟီၣ်ခိၣ်ချၢ ဒီးတဲအီၤတၢ်လၢအထံၣ်န့ၢ်သ့ၣ်တဖၣ်, မ်ကစၢ်ခရံာ်တဲအီၤ ကတဲတၢ်တီတီလိၤလိၤ, တၢ်လၢနထံၣ်န့ၣ် ကတဲတၢ်တီတီလိၤလိၤ, အဲၣ်နဟံၣ်ဖိဃီဖိမး, နဘၣ်အဲၣ်နဟံၣ်ဖိဃီဖိလီၤဆီဒၣ် နဖိမုၣ်ကဲလိာ်ဘၣ်နတၢ်အဲၣ် ဒ်န့ၣ်စ့ၢ်. အဃိကစၢ် ဒီးခီဖျိလၢ ပှၤဟိန္ဒူတဂၤအံၤထံၣ်ဘၣ်ကစၢ်ခရံာ်အဃိသတးဒီး အဝဲဒၣ်စူၢ်က့ၤနာ်က့ၤကစၢ်ခရံာ်န့ၣ်လီၤ. အဃိ ပဝဲဒၣ်သ့ၣ်တဖၣ်စ့ၢ်ကီး ပမ့ၢ်ဃုကစၢ်ခရံာ်လၢပသးဒီဖျၢၣ်ညါ, ကစၢ်ယွၤလၢပသးဒီဖျၢၣ်ညါန့ၣ် ကစၢ်ယွၤအိၣ်ဘူးဒီးပှၤထီဘိန့ၣ်လီၤ. ဖဲန့ၣ်န့ၣ် ပမၤလိတၢ်မၤလိအဂၤတခါန့ၣ် စီၤနၤသနံလးန့ၣ်မ့ၢ်ပှၤတဂၤလၢ တၢ်လီတၢ်ဝ့ၤတအိၣ်လၢအပူၤ, sincere မး ကိၣ်လၤဝါဖိကိးလၢ sincere, အရှိအိၣ်အရှိတၢ် မ့ၢ်ပှၤတဂၤလၢ အိၣ်မူဒၣ်ဖျါ transparency ဘၣ်, တပာ်ခူသူၣ်တၢ်တဂ့ၤတဝါ တၢ်မနုၤမးလၢအပူၤဘၣ်, မ့ၢ်ပှၤတဂၤလၢအိၣ်မူဒၣ်တီတီလိၤလိၤန့ၣ်လီၤမး. ဖဲကစၢ်ယ့ၣ်ၡူးခရံာ်ထံၣ်စီၤနၤသနံလးန့ၣ် ကစၢ်ယ့ၣ်ၡူးခရံာ်သ့ၣ်ညါစီၤနၤသနံလးမ့ၢ်ပှၤဒ်လဲၣ်ဒ်လဲၣ်တဂၤလီၤတံၢ်လီၤဆဲးလီၤမး. တၢ်တဲဒၣ်လၢကစၢ်ခရံာ်န့ၣ် ပှၤလၢထံၣ်ဘၣ်ကစၢ်ခရံာ်သ့ၣ်တဖၣ်မး, ကစၢ်ခရံာ်န့ၣ် မဲာ်သၣ်န့ၣ်ဖျါပှဲၤဒၣ်လၢတၢ်အဲၣ်တၢ်ကွံထီဘိ, ဒီးအမဲာ်ချံန့ၣ် ကွၢ်နၤန့ၣ်သ့ၣ်ညါနဂ့ၢ်ခဲလၢာ်လီၤမး, နတၢ်အိၣ်မူဂဲၤလၢအပူၤကွံာ်လၢခဲအံၤဒီးခါဆူညါ နကမ့ၢ်တၢ်ဒ်လဲၣ်န့ၣ် သ့ၣ်ညါဝဲဒၣ်ခဲလၢာ်လီၤ. အဃိသတးဒီးတုၤမ့ၢ်ကစၢ်ခရံာ်စံၣ်စီၤနၤသနံလးန့ၣ် စီၤနၤသနံလးန့ၣ်မ့ၢ်ပှၤဒ်လဲၣ်ဒ်လဲၣ်န့ၣ် ကစၢ်ခရံာ်သ့ၣ်ညါဝဲဒၣ် အဂ့ၤကတၢၢ်န့ၣ်လီၤမး. အဃိဖဲယိၤဟၣ် 1:47 ဃဲဒၣ်, ကွၢ်ကွၢ်, ပှၤအံၣ်စရ့လးဖိနီၢ်နီၢ်လၢတၢ်လီတၢ်ဝ့ၤတအိၣ်ဘၣ်လၢအပူၤဘၣ်တဂၤလီၤ. အဃိတုၤမ့ၢ်ကစၢ်ခရံာ်ထံၣ်စီၤနၤသနံလးန့ၣ် ကစၢ်ခရံာ်မၤရှဲဆါဝဲဒၣ် စီၤနၤသနံလး မ့ၢ်ပှၤအံၣ်စရ့လးဖိနီၢ်နီၢ်လၢတၢ်လီတၢ်ဝ့ၤတအိၣ်ဘၣ်လၢအပူၤဘၣ်တဂၤန့ၣ်လီၤမး. စီၤနၤသနံလးမ့ၢ်ပှၤတဂၤလၢအိၣ်လၢတၢ်ပာ်သူၣ်ပာ်သးလၢအဘၣ်န့ၣ်လီၤ. အဝဲ တၢ်လီတၢ်ဝ့ၤတၢ်တဂ့ၤတဝါသ့ၣ်တဖၣ်တအိၣ်လၢအပူၤဘၣ်. ပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပအိၣ်လၢပတံၤသကိးသ့ၣ်တဖၣ်, ပတၢ်ရ့လိာ်ဘၣ်ထွဲသ့ၣ်တဖၣ်, ပအိၣ်လၢပဟံၣ်ဖိဃီဖိသ့ၣ်တဖၣ်, တဘျီတခီၣ် ပတံၤသကိးအဂ့ၤကတၢၢ်မ့ၢ်ဂ့ၤ, ပဟံၣ်ဖိဃီဖိ လၢပနာ်န့ၢ်အီၤသ့ၣ်တဖၣ်မ့ၢ်ဂ့ၤဒၣ်လဲာ်န့ၣ် တမ့ၢ်ပှၤလၢအ sincere, ပှၤလၢတၢ်ပာ်သူၣ်ပာ်သးတဂ့ၤလၢပဃီဃီခိၣ်အိၣ်ဝဲဒၣ်န့ၣ်လီၤမး. ပှၤတဂၤဃဲဒၣ်လၢ သးစူၤဃါတိၢ်လၢတသဲစး, ဒီးသးအိၣ်လၢသးတံၤသကိးအဂ့ၤကတၢၢ်တဂၤ, တံၤသကိးအဂ့ၤကတၢၢ်တဂၤ ကမၤ business တၢ်ဖံးတၢ်မၤဒီးတၢ်ဟဲဆွဲးအီၤဒီး အဝဲဒၣ်တိၢ်အိၣ်စ့ဖိလၢစူၤဃါ လၢတသဲစးန့ၣ် ဟ့ၣ်လီၤဝဲဒၣ်ခဲလၢာ်, ဒီးလၢခံန့ၣ် အတံၤသကိးန့ၣ် လီအီၤဒီးတၢ်ဆှၢအီၤဒ်န့ၣ်လီၤမး. အဃိန့ၣ် ပှၤသ့ၣ်တဖၣ်အိၣ်အါမးဒ်န့ၣ်, ဒ်န့ၣ်အသိးဒီးလၢဟံၣ်ဃီစ့ၢ်ကီးန့ၣ် ပှၤပိာ်မုၣ်တနီၤနီၤ ဖဲန့ၣ်အဝၤန့ၣ် လိၣ်ဆှၢဒၣ်အဝၤ အတၢ်ထူးတၢ်တီၤ တၢ်ဖိတၢ်လံၤသ့ၣ်တဖၣ်အဃိ, ဒ်န့ၣ်အသိး ပိာ်ခွါစ့ၢ်ကီး ဖဲန့ၣ်ပှၤပိာ်မုၣ်န့ၣ် မ့ၢ်ဒၣ်လၢကွၢ်ဝဲဒၣ်လၢပိာ်မုၣ်န့ၣ် ကျိၣ်စ့အိၣ် တၢ်ထူးတၢ်တီၤအိၣ်အဃိဒီး ဖဲန့ၣ်ဒၣ်အိၣ်စ့ၢ်ကီးဝဲဒၣ်စ့ၢ်ကီးလၢဟံၣ်ဖိဃီဖိဒၣ်လဲာ်. တနီၤနီၤန့ၣ် ကူၣ်မၤသံက့ၤဝဲဒၣ်အမိၢ်အပၢ် ပှၤလၢဘၣ်ထွဲဒီးအဝဲသ့ၣ်တဖၣ်ဒၣ်လဲာ်န့ၣ်လီၤမး. ပနၢ်ဟူဘၣ်လၢဝ့ၢ်ပသံၣ်ပူၤလၢညါတဘျီ လၢအပူၤကွံာ်ဘၣ်, လၢပှၤထီၣ်ဒီပရ့ယၤသ့ၣ်တဖၣ်အကျါန့ၣ် ပိာ်မုၣ်တဂၤထီၣ်ဒီပရ့ယၤ, ဒီးလၢခံန့ၣ်ပိာ်မုၣ်န့ၣ်ထီၣ်ဒီပရ့ယၤ ဒီးခံန့ၣ်အသကိးဒၣ် အတၢ်အတိၢ်စ့သ့ၣ်တဖၣ်န့ၣ်လီၤမး. အခီပညီန့ၣ် ထီၣ်ဒီပရ့ယၤအစၢ်န့ၣ် တမ့ၢ်လၢ အဲၣ်ကစၢ်ယွၤနီၢ်နီၢ်အဃိ ထီၣ်ဒီပရ့ယၤ ဘူၣ်ထီၣ်ဘါထီၣ်ကစၢ် ဘါထုကဖၣ်တၢ်နီၢ်နီၢ်, မ့ၢ်တခီန့ၣ် ထီၣ်ဒီပရ့ယၤန့ၣ် မ့ၢ်ဒၣ်လၢကူၣ်ဝဲဒၣ်လၢ အကမၤအကဟံးန့ၢ် ပှၤဂၤတၢ်ဒ်လဲၣ်ဒ်လဲၣ်အဃိစ့ၢ်ကီးန့ၣ်လီၤ. တဘျီတဘျီန့ၣ် စီၤနၤသနံလးမ့ၢ်ပှၤတဂၤလၢအထုကဖၣ်တၢ်လီၤ. ယိၤဟၣ်အခိၣ် 1 အဆၢဖိ 48, ဒီးစီၤနၤသနံလးစံးဘၣ်အီၤ, နသ့ၣ်ညါယၤဒ်လဲၣ်. ဒီးယ့ၣ်ၡူးကတိၤဆၢတၢ်ဒီး စံးဘၣ်အီၤလၢ စီၤဖံလံပူၤ တချုးကအိၣ်ဒံးဘၣ်နၤ, ဖဲနအိၣ်လၢချၢၣ်ဒၢအခီၣ်ထံးန့ၣ် ယထံၣ်နၤလီၤ. စီၤနၤသနံလး ကမၢကမၣ် ဖဲကစၢ်ခရံာ်တဲအီၤလၢနမ့ၢ် ပှၤအံၣ်စရ့လးဖိနီၢ်နီၢ် ပှၤလၢတၢ်လီတၢ်ဝဲတအိၣ်ဘၣ်လၢအပူၤဘၣ်တဂၤ, အဃိဒီးအဝဲဒၣ်တူၢ်ဘၣ်က့ၤကစၢ်ခရံာ်န့ၣ် နသ့ၣ်ညါယၤဒ်လဲၣ်မး, ကမၢကမၣ်လၢကစၢ်ခရံာ်သ့ၣ်ညါအဂ့ၢ်. အဃိဒီးကစၢ်ခရံာ်တဲဒၣ် တချုးလၢစီၤဖံလံပူၤဟဲကိးနၤ နအိၣ်လၢချၢၣ်ဒၢအခီၣ်ထံးန့ၣ် ယထံၣ်နၤဖဲန့ၣ်လီၤမး. အဝဲဒၣ်ပာ်ဖျါကစၢ်ယ့ၣ်ၡူးခရံာ် မ့ၢ်ပှၤတဂၤလၢအထံၣ်တၢ်ခဲလၢာ်လီၤ. တၢ်မနုၤမးသဒၢတအိၣ်လၢအပူၤဘၣ်. တၢ်လၢပှၤအံၣ်စရ့လးဖိရၢန့ၣ် မ့ၢ်တဘါထုကဖၣ်တၢ်လၢအဟံၣ်, ဒီးအဝဲမုၢ်သ့ၣ်လဲၤအိၣ်လၢချၢၣ်ဒၢခီၣ်ထံးဒီးလဲၤ meditate ဖဲန့ၣ်ဘၣ်, ဘူၣ်ထီၣ်ဘါထီၣ်ကစၢ်ခရံာ်, ဆိကမိၣ်ကစၢ်ခရံာ်, ဆိကမိၣ်ကစၢ်ယွၤအကလုၢ်ကထါအဂ့ၢ်န့ၣ် လၢချၢၣ်ဒၢအခီၣ်ထံးလီၤ. အဃိန့ၣ် ကစၢ်ခရံာ် ပသ့ၣ်ညါလၢစီၤဖံလံပူၤန့ၣ် အဝဲဒၣ် လဲၤလၢချၢၣ်ဒၢအခီၣ်ထံး, ဒီးမ့ၢ်ပှၤအံၣ်စရ့လးဖိအလုၢ်အလၢ်ဝဲ, ဒီးဖဲန့ၣ်ဒီး လဲၤဖဲန့ၣ်ဒီးဘါထုကဖၣ်တၢ်ဆိကမိၣ်ကစၢ်ယွၤအဂ့ၢ်န့ၣ်လီၤ. အဃိကစၢ်ခရံာ်တဲဒၣ် နဘါထုကဖၣ်တၢ်လၢချၢၣ်ဒၢအခီၣ်ထံးန့ၣ် ယထံၣ်နၤဖဲန့ၣ်လီၤ. တချုးလၢစီၤဖံလံပူၤဟဲကိးနၤဖဲန့ၣ်လီၤ. အဃိဒီးပသ့ၣ်ညါလၢစီၤနၤသနံလးန့ၣ်မ့ၢ်ပှၤတဂၤလၢ အဲၣ်ကစၢ်ယွၤ, ပျံၤကစၢ်ယွၤ, ပိာ်ထွဲကစၢ်ယွၤအတၢ်သိၣ်တၢ်သီ, ဒီး လဲၤထုကဖၣ် ရ့ဒီးကစၢ်ယွၤလၢချၢၣ်ဒၢခီၣ်ထံးန့ၣ်လီၤမး. အဝဲစ့ၢ်ကီးမ့ၢ်တၢ်မၤလိလၢ ပဝဲဒၣ် ပှၤခရံာ်ဖိသ့ၣ်တဖၣ်အဂီၢ်လၢပတၢ်အိၣ်မူအပူၤန့ၣ် ပဘၣ်မ့ၢ်ပှၤသ့ၣ်တဖၣ်လၢရ့ဒီးကစၢ်ယွၤထီဘိ ဖဲအိၣ်ပအိၣ်တပူၤလၢ်လၢ်န့ၣ်လီၤ. ဒီးလၢခံကတၢၢ်တဘီန့ၣ် စီၤနၤသနံလးမ့ၢ်ပှၤလၢ ပာ်စီဆှံအသးလၢာ်လၢာ်ဆ့ဆ့ ဟ့ၣ်လီၤက့ၤအသးဆူကစၢ်ခရံာ်အစုပူၤန့ၣ်လီၤ. ဖဲယိၤဟၣ် 1 အဆၢဖိ 49, ဒီးစီၤနၤသနံလးကတိၤဆၢတၢ်ဒီးစံးဘၣ်အီၤ, ရၤဘံဧၢ, နဲဒၣ်အံၤနမ့ၢ်ယွၤအဖိခွါ, နမ့ၢ်အံၣ်စရ့လးအစီၤပၤလီၤ. အစးထီၣ်န့ၣ် စီၤနၤသနံလး သနာ်လၢ သနာ်ကစၢ်ယ့ၣ်ၡူးခရံာ်မ့ၢ်မ့ၣ်ၡံအၤ ဘၣ်. အဃိဒီးတုၤမ့ၢ်စီၤဖံလံးပူး လဲၤကိးအီၤဆူ ကစၢ်ခရံာ်အအိၣ်, ဒီးကစၢ်ခရံာ်ကတိၤတၢ်ဒီး ထံၣ်ကစၢ်ခရံာ် ဒီးအဝဲဒၣ်နာ်က့ၤကစၢ်ခရံာ်လၢာ်လၢာ်ဆ့ဆ့န့ၣ်လီၤ. အဃိဒီးအဝဲဒၣ်ဃဲဒၣ်, ရၤဘံဧၢ, နဲဒၣ်အံၤနမ့ၢ်ယွၤအဖိခွါ, နမ့ၢ်အံၣ်စရ့လးအစီၤပၤလီၤ. မ်တုၤမ့ၢ်စီၤနၤသနံလး ထံၣ်သ့ၣ်ညါလၢကစၢ်ယ့ၣ်ၡူးခရံာ် မ့ၢ်ပှၤတဂၤလၢသ့ၣ်ညါအဂ့ၢ်အဂ့ၤကတၢၢ်, ဒီးအဝဲဒၣ်နာ်ဝဲဒၣ်လၢအမ့ၢ်စ့ၢ်ကီး မ့ၣ်ၡံအၤ ဒ်စီၤဖံလံးပူးစ့ၢ်ကီးတဲအီၤအသိး, အဃိဒီးအဝဲဒၣ်လၢခံန့ၣ် အးလီၤက့ၤအသးလၢာ်လၢာ်ဆ့ဆ့ ဆူကစၢ်ယ့ၣ်ၡူးခရံာ်အပူၤ, ဒီးအဝဲဒၣ်ပိာ်က့ၤ ကစၢ်ယ့ၣ်ၡူးခရံာ်အခံ လၢခံကတၢၢ်န့ၣ်, ဒ်အမ့ၢ်ကစၢ်ခရံာ်အပျဲၢ်အဘီၣ် 12 ဂၤအကျါတဂၤလၢအမ့ၢ်စီၤဘၤသလီၤမဲအသိးန့ၣ် အဝဲဒၣ်သံဒ်မးတူရၢတဂၤအသိးလၢအၤမ့းနံယါအစီၤပၤ Astyages မၤသံအီၤ, တၢ်မၤသံအီၤ ဆူၣ်မဲာ်ကဲမဲာ်န့ၣ် အဝဲဒၣ်တူၢ်သံသးလၢကစၢ်ခရံာ်အဂီၢ် ကဲဝဲဒၣ်န့ၣ်လီၤ. ဖဲန့ၣ်န့ၣ် ကစၢ်ခရံာ်တဲဆၢဝဲဒၣ်, မ့ၢ်လၢယတဲနၤလၢယထံၣ်နၤလၢချၢၣ်ဒၢခီၣ်ထံးအဃိ, နနာ်ယၤ, လၢခံန့ၣ် နကထံၣ်ဘၣ်တၢ်လီၤလး မၤအသးဖးဒိၣ်န့ၣ်လီၤ. မ်မူခိၣ်ကအိးထီၣ်အသးဒီး မူခိၣ်ကလူးသ့ၣ်တဖၣ် ကစ့ၢ်လီၤ ဟဲနုာ်ဟးထီၣ်လၢပှၤကညီဖိခွါအလိၤလီၤ. အဃိဒီးလၢခံန့ၣ် ဒ်အမ့ၢ်ပှၤတဂၤလၢ အပိာ်က့ၤကစၢ်ခရံာ်အခံ ကဲထီၣ်ကစၢ်ခရံာ်အပျဲၢ်အဘီၣ်အသိးန့ၣ် ထံၣ်ဘၣ်တၢ်လီၤလးအဂုၤအဂၤဖးဒိၣ် လၢကစၢ်ယ့ၣ်ၡူးခရံာ်မၤဝဲဒၣ် ထံၣ်ဘၣ်စ့ၢ်ကီးမူခိၣ်ကလူးသ့ၣ်တဖၣ်လၢကစၢ်ခရံာ်အတၢ်အိၣ်မူအပူၤ စ့ၢ်ကီးထံၣ်ဘၣ်ဝဲဒၣ်နီၢ်နီၢ် ဒ်ကစၢ်ခရံာ်တဲဆၢဝဲဒၣ်အသိးန့ၣ်လီၤ. အဃိတၢ်မၤလိလၢပမၤလိန့ၢ်လၢစီၤနၤသနံလးန့ၣ် မ့ၢ်ဒၣ်စီၤနၤသနံလးတဘျီန့ၣ် မ့ၢ်ပှၤတဂၤလၢထံၣ်အံၣ်ထံၣ်ဆံးတၢ်, ဘၣ်ဆၣ်လၢခံဒီးမ့ၢ်ပှၤတဂၤလၢ အနာ်က့ၤကစၢ်ခရံာ်နီၢ်နီၢ် ဒီးအိၣ်မူဒ်တၢ်ဘၣ်ကစၢ်အသး ဒီးအတၢ်အိၣ်မူစ့ၢ်ကီးကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤနီၢ်နီၢ်လၢ ကစၢ်ခရံာ်အဘီအမုၢ်တၢ်ဒိၣ်ထီၣ်လဲၢ်ထီၣ်အဂီၢ်န့ၣ်လီၤ. အဃိလီၤအိၣ်လၢပဝဲဒၣ်သ့ၣ်တဖၣ်စ့ၢ်ကီး လၢပတၢ်အိၣ်မူအပူၤန့ၣ် အါစုအါဘျီပတၢ်နာ်ကစၢ်ယွၤ ကစၢ်ခရံာ်စ့ၢ်ကီးဘၣ်သ့ၣ်သ့ၣ် ကစၢ်လီၤ. ဘၣ်ဆၣ်ပတၢ်နာ်ကစၢ်ခရံာ် အါထီၣ်သ့ဝဲဒၣ် ခီဖျိလၢပထုကဖၣ်, ခီဖျိလၢပရ့ဒီးကစၢ်ယွၤ, ခီဖျိလၢပသ့ၣ်ညါကစၢ်ယွၤမ့ၢ်ကစၢ်တဂၤလၢမၤစၢၤပှၤလၢပတၢ်အိၣ်မူအပူၤ, ပပလၢၢ်ဘၣ်ကစၢ်ယွၤအတၢ်အဲၣ်တၢ်ကွံတၢ်မၤစၢၤပှၤလၢပတၢ်အိၣ်မူအပူၤ, အဃိဒီးပတၢ်နာ်ကစၢ် ပတၢ်အဲၣ်ကစၢ်ကအါထီၣ်, တၢ်အိၣ်မူဝဲလၢကစၢ်ကအါထီၣ်န့ၣ်လီၤ. မ်ပတၢ်အိၣ်မူဝဲမ်ကမ့ၢ်ဒၣ်လၢကစၢ်ခရံာ်အဂီၢ်ထီဘိန့ၣ်တက့ၢ်.